အီလံ အီလံန့ၣ်, ကစၢ်ခီၣ်ကဲခးဆ့ၣ်နီၤလၢ အီၣ်ဘၣ်ဒ်နီၤအံၤ, အလီၤအီၣ်လံ, ဝံၣ်မး, ဘၣ်မနုၤ လိၣ်ဘၣ်ပဲကမူၣ်, လိၣ်ဘၣ်ပဲကမူၣ်, အီဝံၣ်, ဆိကမိၣ်လၢကဘၣ်န့ၣ်, ပကထံ တၢ်ဘျုးတၢ်ဖှိၣ်လီၤ. ခီဖျိထံလူၤသၣ်တဘၣ်ဃီန့ၣ်, ထံလူၤသၣ်ဒီဒူၣ်ပူၤလီၤ, ပမၤဝဲပသးသၣ်ကၠီမး. Hello သမူသကိး အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးဒီးယၤအသီတဘျီသးဆံ, တၢ်နံၤညါန့ၣ် ယအဲၣ်သးဟဲဟ့ၣ်ပၠးသုတၢ်ဂီၤမူတခါမ့ၢ်နီၤ, ယမၤမတၤဒ်လဲၣ်န့ၣ်, အကဲဝဲဒၣ်တၢ်နံၤညါန့ၣ် အကဲဝဲဒၣ်, အကဲဝဲ Saturday မ့ၢ် ကဲဝဲပတၢ်မၤတအိၣ်အဃိန့ၣ် ယတဟးတခွဲးယဘၣ်မ့ၢ်, တၢ်နံၤညါအဃိန့ၣ် အဝဲ, ယမၤမ့ၢ်ယကၠီဒုးအီၣ်တၢ်မ့ၢ်အဃိသတးန့ၣ် ခဲခါန့ၣ်, ပကၠီ, လၢပကၠီဝဲဒၣ်, လီၤဒီးပကၠီဝဲဒၣ်ပသဲသၣ်ကၠီမ့ၢ်အဃိန့ၣ် ပကနဲၣ်ပၠးသုနီၤ, ဘျီဒီးပကအီၣ်အံၤနီၤ, အဃိန့ၣ် အဝဲကဲဝဲဒၣ်တၢ်သ့ၣ်နီၣ်မ့ၢ်နီၤ, တၢ်သ့ၣ်နီၣ်ဒ်သိးတဘျီခီန့ၣ်, နဘၣ်ဟံးတၢ်ဆၢကတီၢ် နဟံၣ်ဖိဃီဖိမ့ၢ်နီၤ, နမ့ၢ်ဟးထဲနၤ, နမ့ၢ်ဟးဖဲနကစၢ်တဂၤမးမးန့ၣ် အဝဲကဲသိး နဟံၣ်ဖိဃီဖိသ့ၣ်အဝဲ, လိၣ်ဘၣ်နၤ, လိၣ်ဘၣ်နၤလၢနက အိၣ်ဒီးသုမၤမုာ်အသုမ့ၢ်နီၤ, အဃိသတးန့ၣ်, ခဲခါဒီး, ယကၠီပသဲသၣ်ကၠီမး ယကနဲၣ်ပၠးသုမး ယတကဲ pro ဘၣ်ကၠီတၢ်ဖိမး နာ်ကဲယကျဲးစၢးလၢယကတၢၢ်ဖဲယကၠီသ့မ့ၢ်နီၤ, နဲၣ်ပၠးသု, ခိးကွၢ်နီၤ. လၢအံၤ, ပသဲသၣ်, အံၤပသဲသၣ်, အံၤ, လၢ, ဒီပိလီၤအံၤ, ယကဲဝဲလီၤဒီးကၠီဘၣ်ကဲလၢထံဧါ, ဒီဒူၣ်လီၤအံၤ ဒီဒူၣ်လီၤ ဒီဒူၣ်လီၤဖးန့ၣ်လီၤအံၤ, ကဲဝဲတၢ်သ့ၣ်နီၣ်တခါမ့ၢ်နီၤအံၤ, လၢအံၤဒၣ် ပသဲသၣ်ကၠီ ပသဲသၣ်ကၠီ, ကဲအီၣ်လံန့ၣ်, တူၢ်ဘ့ၣ်ဒီးဖးဒံၣ်ယါလံ. ဖိခွါအီၣ်ဝံၤဧါ ဖိခွါ, နဲယၤပၢ်ဒ်နအီၣ်ဒ်နအီၣ်ဘၣ်ပၢ်ဒ် အီၣ်ဘၣ်ပၢ်ဒ် အ့မ့ၢ်ဒိၣ်, အ့မ့ၢ်ဒိၣ် ဝဲဘၣ်အီၣ်လံ, ပှၤဖိသၣ်အီၣ်ဖးန့ၣ်လဲၣ်, လၢယစီထံတၢ်ကိၢ်လီၤဒိၣ်တလၢမး, on the way လံမး ဟဲလၢကျဲလံမး, တၢ်ကိၢ်လီၤဒိၣ်တလၢ, ယၤလၢယၤလၢတၢ်ချၢ မၤလံ မၤလံ, ကဲဖိခွါနီၣ်ထံၣ်နီၣ်ဝံၤဧါ, အဝံၤညါဒီး, ဝံၤတပှၢ်, ကၠီကိၢ်မးနီၤ ကၠီကိၢ်မး ခါန့ၣ် ကၠီကိၢ်ယၤ, ဝဲအံၤမၤတဂၤဒိတဂၤလီၤဖးန့ၣ်လီၤဝဲဒီး ကၠိဖိဒီး, တကၠိဖိဒီး camera ဒီးကဘၣ်လီၤစုလၢတပူၤထံၣ်ဒီး, ကိၢ်ကၠီကိၢ်ကၠီနီၤ ကၠီကိၢ် ကကမၤကိးပၠးသုလၢဝံၣ်ဝံၣ်ဆၢဆၢလီၤ ပသဲသၣ်ကၠီန့ၣ်မၤရ့ ဝံၣ်တၢ်မး, ပှၤန့ၣ်, ဒိတၢ်သ့ၣ်နီၣ်မး ဒိတၢ်သ့ၣ်နီၣ်, မ့ၢ်တၢ်အံၤ, အိၣ်ခိးခိးပှၤပၢ်ဒိလဲၣ်, ပပၢ်ကဒိနၤကကအုမးအိၣ်ခိးလဲၣ်, ဘီဘီဖိလီၤနီၤ ဘီဘီဖိလီၤအံၤ, ကၠီပသဲသၣ်ကၠီ ပသဲသၣ်ကၠီနီၤ, ဖးန့ၣ်လီၤ, လၢကရၣ်ပူၤဒီး တၢ်လၢကရၣ်စံးတၢ်န့ၣ်ဒီး သုသ့ၣ်ညါတၢ်ကရၣ်ဒီး ပှဲၤထီၣ်ထးလီၤလၢဘီပာ်, န့ၣ်, ခိးကွၢ်အိၣ်ခိးကွၢ်, ကိးလိာ်ကွဲဒီး, တၢ်ကိၢ်တပှၢ် ဟဲက့ၤလၢကီၢ်သူလ့ၤ, နမ့ၢ်မတၤလၢအိၣ်ဟဲပလီၢ်, လၢနၤကီၢ်က့ၤမး ပမၤဘၣ် စးဝံၣ် စးဝံၣ် တဘံၣ်စးဝံၣ် တဘံၣ်စးဝံၣ်ဒၣ်ဖိလီၤ, စးဝံၣ် စးဝံၣ်. လီၤတဲတပူၤအိၣ်ဖဲဘၣ်လံ, လီၤတဲတပူၤဒ်မၤတပ့ၢ်အီၤ ပှၤမၤမူနီၤ, အီအီ ပသဲသးကၠီ ပသဲသးကၠီနီၤ အံၤန့ၣ် ပသဲသးကၠီ ကဲဝဲဒၣ် တၢ်လၢပအိၣ်ကီၢ်ချၢ ထံဒိၣ်ကီၢ်လဲၢ်န့ၣ် ကဲကဲလီၤနီၤ, အဝဲဘၣ်ကၠီဒုးဘၣ်သးထံၣ်ဧါ, တၢ်မ့ၢ်သးဒီး ဝဲတမ့ၢ်ပမၤအီၣ်စံးဘှီယံၤဘၣ်နီၤ, ပကစၢ်ကၠီလၢပဟံၣ်ဖိဃီဖိအဂီၢ်လီၤမး ပဖီၣ်လၢတုၤငါငါလီၤနီၤ, ပဝဲပှၤတနီၤနီၤ ကသးဘၣ်အၢပှၤမး ကသးဘၣ်အၢပှၤလၢပဖီၣ်လၢတုၤတဲမ့ၢ် ပမၤတၢ်တကဆှံတကဆှီဘၣ်နီၤ, ပခီညီန့ၣ်ဒီး ထံၣ်ဘၣ်အါမးမးနီၤ, ခီညီလၢ YouTube ပှၤလၢ Facebook ပှၤ အကဲတၢ်အ့ၣ်လိာ်ဝၤလီၤအိၣ်သီၣ်ကလုၢ်ကလုၢ်မး, မ့ၢ်ယဲယမၤအီၤဒီး ခီဖျိလၢမၤလၢကစၢ်အီၣ်ဂီၢ် ကစၢ်ဟံၣ်ဖိဃီဖိလီၤမး, တမ့ၢ်လၢပဟးဆှဲးတၢ်ပြးနး ပဆါတၢ်ပြးနးအဃိန့ၣ်နီၤ, ဝဲ ခီဖျိလၢသးတပၣ်ဘၣ်နီၤ, ကစၢ်စုဃုာ်ဒီးကစၢ်အီၣ်ဝံၤလီၤမးနီၤ, ကစၢ်စုဃုာ်ဒီးကစၢ်အီၣ်ဝံၤလီၤ, ပှၤစုဃုာ်ဒီးပှၤကစၢ်အီၣ်ဝံၤလီၤမ့ၢ်ဧါ, တဂၤလၢစုဃုာ်န့ၣ်ဒီးကစၢ်အီၣ်ဝံၤလီၤမးနီၤ, အဃိသတးန့ၣ် ပသဲသးကၠီဖျါဃံဘၣ်န့ၣ် ဖျါလီၤအီၣ်မး, ဖျါလီၤအီၣ်လီၤအီၣ်လီၤ, နမူဧါနီၤ, န့ၣ်တၢ်အိၣ်ဆူၣ်အိၣ်ချ့မး, မူခိၣ်တစူၤဒီးပှၤ, မူခိၣ်တစူၤဘၣ်, တၢ်ကိၢ်, တၢ်ကိၢ်, ဖိခွါကစၢ်အီၣ်ကိၣ်န့ၣ်, ဖိခွါကစၢ်အီၣ်ကိၣ်န့ၣ်, ပှၤနဖးကးခီၣ်ထံးဒ်နဖးယၤပၢ်ဘၣ်, တမ့ၢ်ကၠီအီၣ်ကိၣ်, တမ့ၢ်ကၠီအီၣ်ကိၣ်, ဖိခွါနမၤတသ့ဘၣ် ဖဲကလဲၤဖီၣ်လီၤလီၤန့ၣ်လၢကိးကျါ, မၤဘၣ်ဖိခွါမၤဖဲတၢ်ခးဘၣ်လံ, တမ့ၢ်ကၠီအီၣ်ကိၣ်, တ့န့ၢ်မိၢ်မိၢ်တဘ့ၣ်ပူၤ, တ့န့ၢ်မိၢ်မိၢ်န့ၣ် ဟဲလီၤမိၢ်မိၢ်တ့န့ၢ်ဖဲ တၢ်သးဝံၣ်တိၢ်မုာ်မးနီၤ, တၢ်သးဝံၣ်တိၢ်မုာ်မး, ပှၤလၢတကနၣ်ဘၣ်ဒံးဝဲန့ၣ် ဝဲလၢကနၣ်သ့မး, က့ၤလၢပၢ် က့ၤလၢပၢ် လၢပၢ်, လဲၤကွၢ်လဲၤတဲ, တဲမ့ၢ်ဒိၣ်ပှၤ, အီၣ်ကိၣ်ကၠီယၤ အီၣ်ယၤ အီၣ်ယၤ, တခါန့ၣ်, အနၢမူကဲမးလၢ, အီၣ်လံ အီၣ်လံ ပှၤတဖၣ်န့ၣ် အီၣ်လံ သုထံၣ်ဧါ, အီၣ်လံ အီၣ်လံ လဲၤအီၣ်လံ အီၣ်လံ, အီၣ်ကိၣ်ကၠီ အီၣ်ကိၣ်ကၠီ, အီၣ်ဆံဆၢထံအဝဲ မူကမး, နကလဲၤလဲၤကွၢ်လီၤ, ကဲမလား, နမ့ၢ်, ကိၣ်ကၠီ ကိၣ်ကၠီ, အီၣ်လံဖိခွါ အီၣ်ပၠးလံ ဖိခွါ အီၣ်ပၠးလံ, အီၣ်ပၠးမ့ၢ်ဒိၣ်, ဝံၤယါဖိခွါ အီၣ်ဝဲခံဘ့ၣ်လီၤမး ခံထီတိၢ်, ဖိခွါပျဲကဲမိၢ်မိၢ်အါတဖျါ ဖိခွါပျဲကဲ ယဲန့ၣ် ဆ့ၣ်နီၤမိၢ်မိၢ်န့ၣ် ဆ့ၣ်နီၤ, ယဲန့ၣ်, ယဲန့ၣ် ဖိခွါ, တဘံအီၣ်အံၤ, တဘၣ်အီၣ်လံ, this this, နမူနမူမ့ၢ်ဖျါ, နမူနမူမ့ၢ်ဖျါ, လီၤလီၤ နမူနမူမ့ၢ်ဖျါ, လီၤလီၤ ဖိခွါ, ဖိခွါမၤသးလီၤန့ၣ် တၢ်လီၤလၢကစဲ, ဖိခွါနခိၣ်ကိၢ်အူလၢ, နအိၣ်ကရၢပူၤ အအိၣ်လၢတၢ်ကဆူးတၢ်ကဆှီန့ၣ်, ဒီးဘၣ်ဆၣ်ဘၣ်န့ၣ်, ဒီးဘၣ်ဆၣ်န့ၣ်, သမူသကိးသ့ၣ်ကဲဝဲလၢာ်လံနီၤ ပကၠီလၢာ်လံ အိၣ်တ့ၢ်လၢ, အိၣ်တ့ၢ်လၢဘၣ်ကၠီၣ်မံဂ့ၤလီၤဒီး ဘၣ်အီလီၤမးနီၤ, တကၠီၣ်ဂီၤလီၤ. ဖိခွါနမၤမတၤဒ်လဲၣ်. အီ နမၤသူထီၣ်က့ၤထံၣ်, နမၤသူထီၣ်က့ၤထံၣ်စုပှၤတၢ်ဘၣ်တဲဒ်သ့ကွၢ်ဒ်, တမူတကိးသ့ၣ်, ပှၤကျၢၤလၢလီၤ. ဖိခွါကွၢ်လၢဒ်ဖိခွါ, လီၤတဲာ်လၢတၢ်လီၤတဲာ်သ့ကွၢ်သ့ကွၢ်, သ့ကွၢ်တၢ်လံၤအီလံန့ၣ်, ကစၢ်ခီၣ်ကဲခးဆံၣ်နီၤလီၤလၢ အီၣ်ဘၣ်သ့နီၤအံၤ, ဝံၣ်မး. အီၣ်ဝံၣ်, တၢ်ဘျုးတၢ်ဖှိၣ်လီၤ. ခီဖျိထံလူၤသးတဘၣ်ဃီန့ၣ်, ပမၤဝဲပသးကၠီၣ်မး, ဝံၣ်. မ့ၢ်အဆံၣ်ဆါန့ၣ် ကိးလၢအံၣ်ဆါမးနီၤ, လိၣ်ဆိကမိၣ်သးဘၣ်အၢဘၣ်မးနီၤ, အကဲဝဲဒၣ်ဆံၣ်ဆါလီၤမးနီၤ, တမ့ၢ်တၢ်ကဲဖိသၣ်တဂၤသ့ၣ်ညါအဃိန့ၣ် ဝဲတဲဒၣ်လၢအံၣ်ဆါမး, မ့ၢ်ယၤဖိခွါ, အခိၣ်, ဆံၣ်နီၤ, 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 ဆံၣ်နီၤမ့ၢ်တုၤနီၤ, ဆံၣ်နီၤ, ဝဲဒၣ်လၢပပာ်လီၤအဲၣ်ညါဒီး ဒီးဆံၣ်နီၤဝဲန့ၣ် ကွၢ်က့ၤဝဲ, ကွၢ်, Hello guys. အခိၣ်ခိၣ်ယၤဒီး, မနီၤ, ဝံၣ်ကွၢ်, ကၠီလၢကစၢ်စု အီလၢကစၢ်စုလီၤ. ပကၠီပသဲဝဲသး, ဒီးဒုးနကၠီသးလၢလူၢ်ခ့သၣ်လဲၣ်သ့ၣ်, ကနး, တၢ်ဘျုးတၢ်ဖှိၣ်, အီကတၢၢ်တဘ့ၣ်. န့ၣ်ပဆီလီၤတန့ၢ်. ပာ်လီၤတန့ၢ်ဘၣ်ဖိခွါ, ပာ်လီၤဖဲခိၣ်တခိၣ်မး. တၢ်ဘျုးကိးဂၤဒဲးနီၤ, မူဆူလီၤကီ, မၤနၢၤကဲပဒုၣ်ပဒါ, အိၣ်ဆူၣ်အိၣ်ချ့နီၤ, bye bye.